ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Myanmar Now ဒီးတၢ်လၢ Myanmar Now အတၢ်ကစီၣ်န့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. အဝဲဒၣ်မ့ၢ်ဝဲ ပယီၤအတၢ်ကစီၣ်သန့တခါ လၢအဝဲဖီၣ်လီၤဝဲဒၣ်တၢ်ကစီၣ်လၢ social media အပူၤ ကိးကျိၤကိးကျဲဒဲးဃၣ်ဃၣ်လီၤ. လီၤဂာ်ဘၣ်ယၤလၢ Facebook ဒီးအိၣ်က့ၤ, လၢ X အပူၤဒီးအိၣ်က့ၤ, လၢအ website ဒီးအိၣ်က့ၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ်ဒုး အဝဲ report ကွဲးဖျါဝဲဒၣ် ကီၢ်ပယီၤတၢ်အိၣ်သးတကုာ်ဘၣ်လီၢ်လီၤ. တၢ်မ့ၢ်ကဲထီၣ်သးလၢကညီကီၢ်ဒီး အဝဲကွဲးလီၤဝဲဒၣ် လၢ စကဲ တကပၤဒီးကွဲးလီၤဝဲ လၢကခ့ၣ် လၢကရံၣ်နံၤ အဝဲကွဲးလီၤဝဲ လၢ AA တကပၤကွဲးလီၤ လၢယိၤဒိၣ်တကပၤကွဲးလီၤလီၤ. အဃိသတးဒီးန့ၣ် အတၢ်ကစီၣ်လၢ အကွဲးဃာ်ဝဲဒၣ်တခါအံၤန့ၣ်ဒီး တံၤသကိးလၢအဝဲဒၣ်အဲၣ်ဘၣ်ယၤတဂၤ အဝဲသးကညီၤယၤအဃိန့ၣ်ဒီး အဝဲကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်, ဘၣ်မနုၤအဃိသတးလဲၣ် အတၢ်ကစီၣ်တခါအံၤကွဲးဃာ်ဝဲဒၣ်လၢပယီၤအကျိာ် အဃိန့ၣ်ဒီး ယဲဒၣ်ဃီဒၣ် ပယီၤမ့ၢ်ဂ့ၤ ကီၤလၤဝါမ့ၢ်ဂ့ၤန့ၣ် အတဖီၣ်လိာ်သးဒီးယၤဒိၣ်ဒိၣ်ဘၣ်. အဃိသတးဒီးန့ၣ်ဒီး ဒ်သိးဒီးသုသ့ၣ်ညါအသိးလီၤ. ယဖးတဘၣ်ဘၣ်အဃိန့ၣ်ဒီး ယတဲလီၤတသ့ဘၣ်. ဘၣ်ဆၣ်နာ်က့ဒီး ခီဖျိလၢတံၤသကိးအတၢ်မၤစၢၤန့ၣ်ဒီး ဘၣ်ဘျီဘျီ ယန့ၢ်ဘၣ်တၢ်ကစီၣ်လၢပယီၤကျိာ်ဒ်အံၤ တဘျီတဘျီစ့ၢ်ကီးန့ၣ်လီၤ. ကဲ တၢ်ကစီၣ်န့ၣ် ဒီပုၢ်ဒီဝဲၢ်သ့ၣ် အဝဲဒၣ် Myanmar Now ကွဲးလီၤဃာ်ဝဲဒၣ်အခိၣ်တီ ကကးအံၤ တဲဝဲဒၣ်လၢ ဘူးတလ့ၤ သုးကီၣ်ကးသုးကျိၤဒီတဘိ ဘၣ်တၢ်ခးအီၤဘူးကဟးဂီၤခဲလၢာ်ဃၣ်ဃၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဘူးတလ့ၤသုးကီၣ်ကးသုးကျိၤ, တၢ်လၢသုးကီၣ်ကးန့ၣ်ဒုးမ့ၢ်ပယီၤအသုးကျိၤလီၤ. တဲဝဲဒၣ်သုးကျိၤတဘိအံၤန့ၣ် ဘၣ်တၢ်ခိးခးအီၤ ဘူးကဟးဂီၤခဲလၢာ်ဃီ အခီပညီန့ၣ်ဒီး ကသံဒီးကဘၣ်ဒိဘၣ်ထံးဘူးကလၢာ်အသး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခီၣ်ထံးခီၣ်ဘိ ကွဲးဃာ်ဝဲဒၣ် Myanmar Now ကွဲးဃာ်ဝဲဒၣ်အခိၣ်တီဒ်န့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် စကဲကီၢ်ခီ ဘူးတလ့ၤကီၢ်ဆၣ်အပူၤ သုးကီၣ်ကးသုးကျိၤတဘိ မဟါတနံၤ လါ September 30 သီ လၢမဟါတလါလံမ့ၢ်နီၤ ဖဲလါလၢာ်အဆၢကတီၢ်ခါန့ၣ် တဲဝဲဒၣ်မုၢ်ဆါခီ တၢ်ပၢဆှၢဂံၢ်ဘါကရူၢ်ပာ်ဖှိၣ်ခိးခးအီၤလၢကျဲ သုးကျိၤဒီတဘိ ဘူးကဟးဂီၤခဲလၢာ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်သးလၢလါထီၣ်အသီ 39 2024 ဖဲအပူၤကွံာ် ဖဲန့ၣ်န့ၣ်ဒီးတဲဝဲဒၣ် ပယီၤသုးကီၣ်ကးအသုးကျိၤတကျိၤအံၤန့ၣ်လီၤ. တၢ်ပၢဆှၢသုးပာ်ဖှိၣ်သ့ၣ်တဖၣ် အသုးသ့ၣ်တဖၣ်န့ၣ်ဒီး အိၣ်ခိးခးဝဲဒၣ်ပယီၤသုးကျိၤတဘိအံၤ တဲဝဲဒၣ် အတၢ်ဟးဂူာ်ဟးဂီၤဝဲဒၣ် အါအါဂီၢ်ဂီၢ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်မုၢ်နုာ်ကလံၤစိး ကီၢ်ခီသုးဝဲၤလီၢ်ခိၣ်သ့ၣ် နးခးမး အိၣ်သူၣ်လီၤအသးဖဲ မိယွၤအဝ့ၢ် ကၠီၤစုၤဝဲဒၣ်ဒီးဘူးတလ့ၤကီၢ်ဆၣ် ကအိၣ် 20 မံလး ဂံၢ်ဘါကအိၣ် 80 ဃၣ်ဃၣ် သုးကီၣ်ကးသုးကျိၤအံၤန့ၣ် အခီပညီသုးကျိၤတကျိၤအံၤန့ၣ် အဂံၢ်ဘါန့ၣ် ကအိၣ်ဝဲဒၣ်အဂၤ 80 ကပိာ်ကပၤ တဲဝဲဒၣ်ကကန့ၣ် သုးကျိၤတကျိၤအံၤန့ၣ် တဲဝဲဒၣ် နီၢ်ပှၤလၢ ခီနီၤ သုးကျိၤအံၤန့ၣ် ဘူးတလ့ၤ ဝံၤဘျီန့ၣ် ယ့မၤပ့ၤ ကနံၤ ဒံးပဲယ့ ဝံၤဘျီန့ၣ် ဒီးအယၤဒီး တၢ်ပၢဆှၢကရူၢ်တဖၣ် ပာ်ဖှိၣ်ထီၣ်လိာ်အသးခးဝဲဒၣ်အီၤန့ၣ်လီၤ. တၢ်ယဲၢ်ဖုအံၤန့ၣ် ကမ့ၢ် PDF လီၤ ယဆိကမိၣ်သးနီၤ ကိးလီၤဝဲဒၣ်အမံၤဒ်သိးဒီးယ ပာ်ပနီၣ်ဃာ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်ဖဲမ့ၢ်ကၢၢ်န့ၣ် ဘူးတလ့ၤ ယ့မၤပ့ၤ ကနံၤ ဒံးပဲယ့ ဒီးအယၤဒီး တဲဝဲဒၣ် ပှၤသ့ၣ်တဖၣ်အံၤန့ၣ် မ့ၢ်ဂံၢ်ဘါအိၣ်ဆံးအါလဲၣ်ဒုးတဲတဘၣ်ဘၣ် အိၣ်ခိးခးဝဲဒၣ်ပယီၤသုးအဂၤ 80 အံၤန့ၣ်လီၤ. တၢ်ဂၤ 80 ပိာ်လိာ်သးခံန့ၣ်ဒုး ပှၤတဂၤဧၢ, နခးဘၣ်ဒုးကဖးနးတချုးညါက့ၤ, ဘၣ်ဘျီနအိၣ်ဂၤ 20 30 ဘၣ်န့ၣ် ပှၤနခးတၢ်ဘှံးနသးတဘျီ, အဃိသတးဒီးန့ၣ်ဒီး မ့ၢ်မၤဝဲဒၣ်လၢကျဲကၢ်လဲၣ်ဒုးတဲတဘၣ်ဘၣ် တဲဝဲဒၣ်ပှၤအိၣ်ခိးခးသုဝဲ, ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် ဒီးတၢ်ခိးခးတၢ်လၢကျဲအံၤန့ၣ် သုးကီၣ်ကးသုးဘၣ်တၢ်ဖီၣ်န့ၢ်အီၤကအိၣ် 50 ဂၤ, ဒီးသံကအိၣ် 20 ဂၤန့ၣ် သ့ၣ်ညါဘၣ်လၢတၢ်ပၢဆှၢကရူၢ်အအိၣ်န့ၣ်လီၤ. ဒီးလဲၤမၤဝဲဒၣ်ဒ်လဲၣ် တၢ်အံၤပိာ်လိာ်သးဂၤ 80 ပှၤဖီၣ်ချုးဂၤ 50 ညါဒီး တဲဝဲဒၣ် သံဝဲဒၣ်အဂၤ 20, 5 6 7 အဂၤ 10 န့ၣ်ဒုးကမ့ၢ်စံၣ်ဖျိးက့ၤလီၤပှၤတဂၤ, ဒီးတၢ်န့ၣ်ဒၣ် လၢာ်လိာ်ညီဃၣ်ဃၣ်ဧၢပှၤတဂၤ, အဂၤ 10 န့ၣ်ဒုး ပှၤကညီတဲဒၣ်ကဲတၢ်လၢၤဘၣ်ပျၢ်လီၤ, ကလၤဟးကလၤက့ၤ နကွဲဟဲက့ၤလၢၤဘၣ်ပျၢ်လီၤ, နကွဲတကျီပနါဒီးထီၣ်ဒီးဆီနာ်က့ ဟဲက့ၤလၢၤဘၣ်အံၤ ဆိကမိၣ်သးစံၣ်ဖျိးဖးယံာ်လံ, ကပျံၤတၢ်နးတချုးလီၤ. အဃိသတးဒီးန့ၣ်ဒီး တၢ်ပၢၢ်ဆၢကရူၢ်သ့ၣ်တဖၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ကကန့ၣ် တဲဝဲဒၣ်လၢအိၣ်ခိးခးဝဲဒၣ်ပှၤသ့ၣ်တဖၣ်အံၤန့ၣ် ဖီၣ်တမူဝဲဒၣ်န့ၣ် အဂၤ 50 ညါတဲဝဲ, ဒီးလဲၤမၤကၢ်လၢကဒီးအဂၤ 50 တၢ်ဒုး မ့ၢ်ပှၤကလီကလးလီၤအသုတၢ်အံၤနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကၢ်အံၤ တဲဝဲဒၣ်မဟါတနံၤ ပှၤပၣ်ဃုာ်လၢတၢ်ဒုး 98 ဂၤ အညၣ်ဟီၣ်ကဝီၤ, အညၣ်ဟီၣ်ကဝီၤ သုးကရူၢ် ပှၤဘၣ်မူဘၣ်ဒါခံဂၤတဂၤ တဲဝဲ, မ့ၢ်လၢလီၢ်ကဝီၤတၢ်ပၢၢ်ဆၢသုးကရူၢ်တဖၣ်ပာ်ဖှိၣ်ထီၣ်သးဃူဃူဖိးဖိး လၢသူၣ်တဖျၢၣ်ဃီသးတဖျၢၣ်ဃီအဃိ ခဲအံၤ ပဒိးန့ၢ်ဘၣ်တၢ်မၤနၢၤန့ၣ် စံးဝဲဒၣ်န့ၣ်လီၤ. ပှၤလၢအဘၣ်မူဘၣ်ဒါန့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ်လၢ ခီဖျိလၢပတၢ်ဃူတၢ်ဖိး ပအိၣ်ဒီးပတၢ်သူၣ်တဖျၢၣ်ဃီသးတဖျၢၣ်ဃီအဃိသတးန့ၣ် တဲဝဲဒၣ်ပမၤနၢၤဝဲဒၣ် ဒုၣ်ဒါသ့ၣ်တဖၣ်အံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးကျိၤလၢအဘၣ်တၢ်ခးအီၤန့ၣ် September 3 နွံတနွံအပူၤ မ့ၢ်ဝဲသုးကျိၤတဘိ လၢအဟဲမၤစၢၤတၢ် ဒီးမၤပှဲၤလီၤဝဲသုးဂံၢ်ဘါ ဖဲသုးကလၢၤလၢအိၣ်ဆီလီၤအသးဖဲ မတၤဒုလဲၣ် လီၤအသး ဖ့ကူတီၤသဝီန့ၣ်လီၤ. ဖ့ကူတီၤသဝီန့ၣ်လီၤ. ကန့ၣ်ဃီ ဒီးကမ့ၢ်လီၤသၢနီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢကတၢၢ်တဲဝဲဒၣ် ဒီးသုးကျိၤဝဲအံၤ မ့ၢ်ဝဲ သုးကျိၤလၢအမၤသံဝဲ ပှၤတၢ်ပၢၢ်ဆၢဖိကရူၢ် ဒီးဒူဖိသဝီဖိတနီၤ ဒီးဒွဲၣ်အူဝဲပှၤဟံၣ်ဃီ ဒီးမ့ၢ်စ့ၢ်ကီးသုးကျိၤတဘိ လၢအမၤကမၣ်တၢ်န့ၣ် တၢ်ပၢၢ်ဆၢကရူၢ်တပၤတဲဝဲဒၣ်န့ၣ်လီၤ. ပှၤမ့မ့ၢ်ကန့ၣ်န့ၣ်ဒုး ပှၤသ့ၣ်တဖၣ်အံၤ ပှၤလီၤပျံၤလီၤဖုးလီၤမ့ၢ်နီၤ သုးကျိၤတကျိၤအံၤ ဒီးအတၢ်န့ၣ်လဲၤကမၣ်န့ၢ်အီၤကလဲၣ်နီၤ အနီၢ်ကီၢ်န့ၣ်ဒုး မ့မ့ၢ်လၢပှၤအၢပှၤသီတဘၢဘၢညါဒုး ကဘၣ်မ့ၢ်ပှၤလၢအလဲၤဟီလီၤ ကဘၣ်မ့ၢ်ပှၤလၢအဒူလီၤ. ဘၣ်ဆၣ်နာ်က့ဒီး အတၢ်လဲၤကွဲးကမၣ်န့ၢ်အီၤပှၤဖီၣ်ချုး အဂၤ 50 ညါဒုး ယဆိကမိၣ်သး မ့မ့ၢ်အၢသီယဲန့ၣ်ဒုး ဖီၣ်ချုးအဂၤ 50 န့ၣ် မၤသံကွီၤန့ၣ်ဝံၤလီၤ ယဆိကမိၣ်ကန့ၣ်မး ဘၣ်မနုၤအဃိသတးလဲၣ် နပာ်နာ်က့တကဲထီၣ်ဘၣ် ပှၤအဂၤ 50 နလုၢ်အီၣ်မ့ၤလၢာ်တနံၤတစှၤဘၣ်. အဃိသတးဒီးန့ၣ်ဒုး ယဆိကမိၣ်သး ပှၤကမၤဝဲဒၣ်လၢအကျဲဘၣ်ပိာ်ဘၣ်လီၤ ယဆိကမိၣ်ဒ်န့ၣ်မး တၢ်ကစီၣ်န့ၣ်ဒုးကွဲးဃာ်ဝဲဒၣ် တုၤဖဲန့ၣ်လီၤ. ဒီးတၢ်လီၢ်တၢ်ကျဲန့ၣ်ဒုး ကိးလီၤဝဲဒၣ်ဒူသဝီသ့ၣ်တဖၣ်န့ၣ် ယတယာ်တဘၣ်ဘၣ်အံၤနၤ မ့ၢ်အိၣ်တၢ်လီၢ်ဖဲလဲၣ် ဘၣ်ဆၣ်နာ်က့တယာ်န့ၣ်ဒုး ကရူၢ်ကရၢသ့ၣ်တဖၣ် အီၤလၢစကဲနီၤ စကဲကီၢ်ခီတဲဝဲဒၣ် မ့ၢ်လၢစကဲတကပၤန့ၣ်ဒုး လီၤတံၢ်လီၤ အဝဲန့ၣ်ဒုး PDF အလီၢ်အကျဲ ခဲလၢာ်ခဲဆ့လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် ပယီၤအသုးကျိၤတဘိ လၢဘၣ်တၢ်ခိးခးအသုဝဲသ့ၣ်တဖၣ်လၢသုးပာ်ဖှိၣ် လၢ PDF လၢန့ၣ်တပၤဒုး PDF လီၤ. လီၤဂာ်ဘၣ်ယၤလၢ အဝဲဒၣ်ပှၤစိာ်တၢ်စုကဝဲၤကလုာ်ဒူၣ်သ့ၣ်တဖၣ်တအိၣ်ဘၣ်. အသုဝဲကရၢကရိထီၣ်သးဒၣ်ဝဲဒီး ဟူးဂဲၤဒၣ်ဝဲလီၤ ဖဲစကဲန့ၣ် ပထံၣ်ဘၣ်လၢ ပယီၤမ့ၢ်ပၢၢ်အီၤတဘျီဘျီန့ၣ်ဒုး ဘၣ်ဒိဃာ်ဃ့ညါက့ၤ ဘၣ်ဆၣ်ဒီးပှၤသ့ၣ်တဖၣ်အံၤ မ့ၢ်ပှၤလၢ ပကတဲတ့ၢ်မးလၢ အအိၣ်ဒီးတၢ်သူၣ်ဟူးသးဂဲၤနီၢ်ကီၢ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤလၢဖျါထီၣ်ဝဲဒၣ်လၢ social media အပူၤန့ၣ်လီၤ. အဝဲအံၤန့ၣ်ဒီးမ့ၢ်တၢ်သးမုာ်ကဒီးတခါကဒီးလံ. သံအဂၤ 20 ဖီၣ်တမူအဂၤ 50 အဂၤ 10 န့ၣ်ဒီးထူၣ်ဖျဲးကွံာ်ဝဲဒၣ်န့ၣ်လီၤ. ကပြံက့ၤကလးနးတချုးဒၣ်ဃီယဆိကမိၣ်သး အဝဲန့ၣ်ဒီးမ့ၢ်ဝဲဒၣ် Myanmar Now အတၢ်ကစီၣ် လၢအဝဲဟံးန့ၢ်ဒီးဟဲဖးပၠးတဲပၠးဂုာ်တံၤသကိးသ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.